ပထူဒိၣ်ဒံးဧါ, ပာ်လီၤလၢ YouTube ဒံးဧါ. တူၢ်ဂ့ၤမးဝဲ, ဒီးတအီၣ်တပျး, ဝံၤလံ ဝံၤလံ မုၢ်ဂၤ. တၢ်ကပီၤတၢ်ကပီၤကနၤဝဲ,